ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. တနံၤအံၤတၢ်ကစီၣ်လၢပအဲၣ်ဒိးဒုးနၢ်ဟူပှၤဒိကနၣ်တၢ်ဖိန့ၣ်မ့ၢ်ဝဲဒၣ် တၢ်နုာ်လီၤသံကွၢ်ဝဲဒၣ်သုးရ့ၣ် 102 သုးဒ့ 1 သုးဒ့ခိၣ်ဘၣ်ဃးဒီး ပယီၤသုးအတၢ်ဟူးတၢ်ဂဲၤလၢမုၢ်တြီၢ်ကီၢ်ရ့ၣ် ဘုသိၣ်ကီၢ်ဆၣ်အဟီၣ်ကဝီၤပူၤတဖၣ်အဂ့ၢ်န့ၣ်လီၤ. KNU မုၢ်တြီၢ်တၢ်ကစီၣ် လါအ့ဖြ့ၣ်ထီၣ် 12 သီ 2022 နံၣ်အနံၤ မုၢ်တြီၢ်ကီၢ်ရ့ၣ်သုးက့ 5 အဟီၣ်ကဝီၤပူၤ ပယီၤသုးတဖၣ်အတၢ်ဟူးတၢ်ဂဲၤအါထီၣ်အဖီခိၣ် ဖဲလါအ့ဖြ့ၣ်ထီၣ် 11 သီ မုၢ်နၤခီဂီၤခီ 12 နၣ်ရံၣ်အဆၢကတီၢ် ပယီၤသုးဟးဆှဲးဝဲဒၣ်တၢ်လၢကဘီယူၤလၢမုၢ်တြီၢ်ကီၢ်ရ့ၣ်အပူၤ တၢ်လီၢ်လၢအမ့ၢ်ဝဲဒၣ်ဘုသိၣ်ကီၢ်ဆၣ် မးထီကရူၢ် ဒီးမ့ၢ်ဝ့ၤကရူၢ်အဟီၣ်ကဝီၤပူၤတဖၣ်န့ၣ်လီၤ. မၤကဒီးဖဲလါအ့ဖြ့ၣ်ထီၣ် 11 သီဂီၤခီ 9 နၣ်ရံၣ်အဆၢကတီၢ် တၢ်ဒုးကဲထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးအဘၢၣ်စၢၤဖဲမးထီအဟီၣ်ကဝီၤပူၤတဘျီ, မၤကဒီးဖဲဟါခီလီၤ 4 နၣ်ရံၣ်အဆၢကတီၢ် တၢ်ဒုးကဲထီၣ်ကဒီးဝဲဒၣ်တဘျီ, တၢ်ဒုးကဲထီၣ်ခံဘျီလၢာ်အဖီခိၣ် ပသ့ၣ်ညါဘၣ်လၢပယီၤသုးတကပၤသံဝဲဒၣ်တဂၤ ဒီးဘၣ်ဒိဝဲဒၣ်လွံၢ်ဂၤန့ၣ်လီၤ. မၤကဒီးတနံၤဃီဖဲလါအ့ဖြ့ၣ်ထီၣ် 11 သီ ဟါခီလီၤ 2 နၣ်ရံၣ် 30 မံးနံးအဆၢကတီၢ် ပယီၤသုးတဖၣ် ခးနါစိၤဝဲဒၣ်ကျိဖးဒိၣ်အါအါဂီၢ်ဂီၢ်ဒီး ဘၣ်ဟးဂီၤဝဲဒၣ်ကမျၢၢ်အဟံၣ်အဃီတနီၤ ဒီးဘၣ်သံစ့ၢ်ကီးဝဲဆၣ်ဖိကီၢ်ဖိတနီၤစ့ၢ်ကီးန့ၣ်လီၤ. ဘၣ်ဃးဒီးပယီၤသုးအတၢ်ဟူးတၢ်ဂဲၤလၢမုၢ်တြီၢ်ကီၢ်ရ့ၣ် သုးက့ 5 အဟီၣ်ကဝီၤပူၤအံၤန့ၣ် တၢ်နုာ်လီၤသံကွၢ်ဝဲဒၣ်သုးရ့ၣ် 102 သုးဒ့ 1 သုးဒ့ခိၣ်ဒီး စံးဘၣ်ပှၤဒ်အံၤန့ၣ်လီၤ. အဝဲန့ၣ် ဖဲမနၤနာ်က့ မနၤ 12 နၣ်ရံၣ်န့ၣ် အဝဲဒုးဂၤကဘီယူၤ န့ၣ် အဆှၣ်ယနီၤ ဆှၣ်လၢအဝဲမးထီကရူၢ်ဟီၣ်ကဝီၤတခါဘျီဒီးလၢ မ့ၢ်ဝ့ၤကရူၢ်ဟီၣ်ကဝီၤ ဒီးနၢ်ကိၣ်ထၣ်ဟီၣ်ကဝီၤနီၤ ကဘီယူၤန့ၣ် ဆှၣ်တၢ်မးမးလီၤနီၤ ဆှၣ်တၢ်လီၤဒီး ဖဲမနၤန့ၣ် 12 နၣ်ရံၣ်န့ၣ် ဆှၣ်တဝီနီၤ. ဖဲ 11 သီနံၤ ဟါလီၤခီ 2 နၣ်ရံၣ်တခီန့ၣ် ခးအိၣ်မး အိၣ်မးထီန့ၣ် ခးဃီၤဝဲကျိဖးဒိၣ် ခးလီၤဝဲကျိဖးဒိၣ်လွံၢ်ဖျၢၣ်လၢမဲာ်ကျီကရူၢ်ပူၤ လီၤတဲာ်လၢနိၣ်လီၤဆူတဝီဃၢၤတဖျၢၣ်ဒီးအဝဲတဝီပူၤတဖျၢၣ် အဝဲခံဖျၢၣ်ဒီးလီၤတဲာ်လၢကမျၢၢ်တၢ်ဖံးအီၣ်မၤအီၣ်အလီၢ်အကျဲနီၤ လၢလီၤတဲာ်တဝီပူၤဖျၢၣ်န့ၣ် ဘၣ်ဒိဝဲပှၤဟံၣ်ပှၤ ဘၣ်ဒိဝဲ မုၢ်ဂၤဒီးဖါတံၢ်ခံဂၤန့ၣ်အဟံၣ် ဘၣ်ဟးဂီၤဝဲမုၢ်ဂၤဒီးဖါတံၢ်ခံဂၤန့ၣ်အဟံၣ် ဒီးတကွံခိၣ် မ့မ့ၢ်လၢလီၤတဲာ်လၢတဝီဃၢၤဖျၢၣ်အီၤန့ၣ်န့ၣ် ဘၣ်ဒိဝဲဖါတံၢ်ဂၤန့ၣ်ပနၢ်သၢဒု ကဲမံၤလဲၣ် အဖိလၢတၢ်ပၢ်န့ၣ် ဆၢဂ့ၤပၢ်နီၤ အကညီဒ်စီၤမီၤကံနီၤ အတၢ်ပၢ်ပနၢ်သၢဒု တဂၤလီၤန့ၣ် တဂၤလီၤနီၤ အခးလီၤကျိဖုဖျၢၣ်လီၤ ခးလီၤဝဲဒၣ်န့ၣ် လီၤလၢနိၣ်လီၤဆူဘၣ်န့ၣ် ခံဖျၢၣ်နီၤ တၢ်ဘၣ်ဒိဘၣ်ထံးလၢအဂၤမး လီၤလၢပှၤတဝဲၢ်ဝဲဖျၢၣ် ပှၤကြၢးပူၤ ဘျီပၢ်ဝဲပှၤ ပခးလီၤဟီန့ၣ်သ့ၣ်ညါဝဲလဲၣ် ပယီၤခးရူၤန့ၣ်သ့ၣ်ညါဝဲလဲၣ် မၤထီလီၤ လၢမၤခီ ခးဆိယၤနၢၤ ယၤနၢၤ တဲအါထီၣ်အဂ့ၤကဲမး တဲအါထီၣ်အဂ့ၤကဲဖိမး ထီၣ်သ့ကျဲဖဲ တၢ်မဲာ်ညါအဂီၢ် ထီၣ်ဝဲတန့ၢ်ဘၣ်လီၤဒီး ခးသံခးဖုဝဲတဝီတဝီဖိ ဒ်သိးလၢ တၢ်မၤကအါထီၣ် ပဘၣ်ကွၢ်အါထီၣ်က့ၤကမျၢၢ်ဒီး အဝဲသ့ၣ်ကဟံးန့ၢ်တၢ်ခွဲးတၢ်ယာ်ယါန့ၣ်အဂီၢ်လီၤမး ဆိကမိၣ်န့ၣ် ဒ်သိးလၢအဆှၢထီၣ်အီၤဒီး အတၢ်နံၤမီၢ်နံၤမီၢ် နတဲကၢသ့ဧါ တၢ်ကဆှၢထီၣ်ထီၣ်အဂီၢ်ဒီး ခဲခဲအံၤဒီး တၢ်ရဲၣ်တၢ်ကျဲၤဒ်ဝဲအကလုာ်ကလုာ်လီၤ. တၢ်ဂ့ၢ် အတၢ်တန့ၢ်သးခီဖျိလၢ ပဘၣ်တဲထီၣ်တီၢ်န့ၣ် တၢ်ပျံၤတၢ်ဖုးဒီးအိၣ်ယံၤ ဒီး တၢ်သ့ၣ်လၢ တၢ်ဂ့ၢ်ကီကအိၣ်တဘျုးခါလၢအကဘၣ်ဆဲးထီၣ်ဝဲလၢတၢ် ဖီခိၣ်အဃိန့ၣ် ဆိကမိၣ်လၢ နမ့ၢ်တုၤဃ့တၢ်စူၤလီၤပတီၢ်ဒီး တၢ်တန့ၢ်တဝၢ်ဒံးဘၣ်မး. ဒ်သိးလၢ ပယီၤသုးလၢထီၣ်ခဲအံၤန့ၣ် ဟူးဂဲၤန့ၣ် နကွၢ်တၢ်အိၣ်သးဒီးနပဲာ်ထံနီၤဖးန့ၣ် နဟ့ၣ်အါထီၣ်ပှၤ information သ့ကကၢ်. ဒ်သိးပယီၤသုးလၢဟဲဟူးဂဲၤဒီးတၢ်အိၣ်သးအဖီခိၣ်ဒီး ပကတဲလၢမၤဝံၤတၢ်မံၤန့ၣ် ကတဲသ့လီၤမး အဝဲသ့ၣ်မ့မ့ၢ်လၢအသးတဟီၣ်ဘၣ်အီၤ အိၣ်ထဲထဲန့ၣ်ဘၣ်. နာ်က့ဒီးပှၤသ့ၣ်လၢ တၢ်လီၢ်ခံဒီး အခိၣ်အနၢ်ကဖီၣ်ဃံးအီၤလၢကျဲတစုပူၤအဃိဒီး ဘၣ်သးလၢအမၤဝံၤတၢ်မံၤန့ၣ် တၢ်န့ၣ်လီၤမး ဘၣ်ခီ တၢ်နဲၣ်လီၤအိၣ်လၢကဘၣ်တုၤဖဲန့ၣ်ဖဲန့ၣ် နာ်က့မၤဝဲတန့ၢ်တဘျီ တတုၤတသီဘၣ် အိၣ်ယံၤ ဘၣ်ခီလံၣ်အီၤခိၣ်အနၢ်ဒီးအိၣ်ယံၤ အဃိန့ၣ် ကွၢ်အီၤဒီး မ့မ့ၢ်လၢအသးတဟီၣ်ကဘၣ်အီၤဒီး အိၣ်ထဲန့ၣ်လၢၤဘၣ်ဒီး လၢ ဒ်သိး လၢတၢ်ဖီၣ်ဃံးအဟံၣ်ဖိဃီဖိလၢလီၢ်ခံ အတၢ်ဘျုးတၢ်ဖှိၣ်အဃိ တၢ်ခါယါန့ၣ်အဖီခိၣ်ဒီး ပကွၢ်ကဒါက့ၤ တၢ်တသ့တဘၣ်ဘၣ်အပူၤဒီး ဘၣ်မၤဝဲ ဒီးပတဲလၢ မၤဝံၤတၢ်မံၤမး တၢ်သးယါန့ၣ် မ့မ့ၢ်လၢ အသးတဟီၣ်ဒီး အိၣ်ထဲန့ၣ်လၢၤဘၣ်ဒီး အါတက့ၢ်လၢ တၢ်ဟ့ၣ်ဆူအီၤဒီးတၢ်မူၤတၢ်ဘှီးမနုၤ ဒီး ဒ်သိးလၢ တၢ်သူၣ်ဒူသးဒူကအိၣ် ဒ်သိးလၢကမၤနၢ်ကၢၤဒီးခးနၢ်ကံၢ်နၢ်ကၠိကျိ အဃိန့ၣ် ပကွၢ်ကဒါအံၤ ပယီၤသုးန့ၣ်အီၤဒီး မ့ၢ်အသုးန့ၣ် အါတက့ၢ်လၢ ဟ့ၣ်ဆူဝဲတၢ်မူၤတၢ်ဘှီး ဟ့ၣ်ဝဲတၢ်ခွဲးတၢ်ယာ်အါ ထီၣ်လၢဒၢ အဃိန့ၣ် အမၤ တချုးဘျီဒီးအါ ဒီး လၢအကတဲာ်ကတဲာ်နာ်က့ ကွၢ်ကဒါက့ၤ ဟဲထီၣ်မၤတၢ် မၤသကိးဒီး BGF နာ်က့ တၢ်ခိးမံလိာ်သးတအိၣ်အါဒံးဘၣ်အဖီခိၣ်န့ၣ် လၢကဘၣ်ဆှၢထီၣ်တၢ်အီၣ်တုၤလၢဟီၣ်ကဝီၤအဂီၢ်ဒီး တၢ်ကီတၢ်ခဲအိၣ်ဒံးတသ့ဆါဘၣ်. မ့မ့ၢ်ယဘၣ်မတၤန့ၣ် ဒ်သိးလၢ အသုးသ့ၣ်တဖၣ်န့ၣ် အသးထီၣ်ပူၤန့ၣ် အဝဲ အခိၣ်နၢ်သ့ၣ်တဖၣ်န့ၣ် ဟ့ၣ်ဂံၢ်ဘါအိၣ်တၢ်ဂ့ၢ်မတၤလီၤ. ဒ်သိးလၢအသးထီၣ်ပူၤအဂီၢ်ဒီး အါတက့ၢ်ပကွၢ်ကဒါက့ၤ အဝဲဒ်သိးတၢ်ဒုးတၢ်ယၤကဲထီၣ်မ့ၢ်ဒိၣ်အဖီခိၣ်ဒီး အဝဲသ့ၣ် ဟဲမၤစၢၤဝဲလၢကဘီယူၤ ဒ်သိးလၢအသုးသးထီၣ်ပူၤအဂီၢ် ဘျီဒီးခးက့ၤန့ၢ်ဝဲကျိဖးဒိၣ် ဒီးဟ့ၣ်ဆူဝဲတၢ်မူၤတၢ်ဘှီး ကန့ၣ်လီၤ ယကွၢ်အီၤဒ်လၢ လၢကတီၢ်ခဲအံၤတၢ်အိၣ်သးအဖီခိၣ်မး. ယဘၣ်မတၤန့ၣ်လၢ ဒ်သိးလၢ လၢနဲနၤတၢ်ထံၣ်န့ၣ် ဒ်သိး ခဲခဲဒ်သိးလၢ လၢသုးမုၢ်ဒိၣ်ပၤန့ၣ် အဝဲဆီၣ်သနံးဝဲဒၣ် ဒ်သိး ထံဖိကီၢ်ဖိမျၢၢ် ကတြီ ပတြီဆၢထံဖိကီၢ်ဖိမျၢၢ်န့ၣ် တၢ်ဂံၢ်ဆူၣ်ဘါဆူၣ်ဒီး ပယီၤသုးသ့ၣ်တဖၣ်န့ၣ် အဝဲ နကူၣ်တရံးအကျဲလီၤ. ဒ်သိးဝဲအီၤဒ်ဒီး လၢပဒီသဒၢက့ၤပမျၢၢ် ပဒီသဒၢက့ၤပဟီၣ်ကဝီၤကန့ၢ်အဂီၢ်ဒီး ဒ်သိးပခိၣ်နၢ်တုၤဆူနဲၣ်ကျဲဘၣ်န့ၣ် ပသူအီၤလၢ စဲးပှဲၤတၢ်တုၤ န့ၢ်ဖိတၢ်တုၤ ဒီး ခိၣ်နၢ်စူၤကျဲၤန့ၢ်ဝဲ တၢ်ဖိတၢ်လံၤတၢ်ပီးတၢ်လီလၢအပတီၢ်အိၣ်တဘျုးခါလၢ ပကဒီသဒၢက့ၤပကမျၢၢ်အဃိန့ၣ် ပကွၢ်ကဒါက့ၤအီၤဒီး အဝဲပဟီၣ်ကဝီၤဒီးပကစၢ်န့ၣ် တမ့ၢ်လၢ ပတဲလၢဒုၣ်ဒါယီၢ်ဝဲန့ၢ်န့ၣ် ပတဲ ယီၢ်ဝဲတန့ၢ်ဘၣ်န့ၣ် ပတဲသ့လီၤမးအဃိန့ၣ် လၢကတီၢ်ခဲအံၤတၢ်အိၣ်သးခဲအံၤဒီး ဒုၣ်ဒါမ့ၢ်သူဒီး အဂံၢ်အဘါဒၣ်က့ၤ တၢ်လီၢ်လၢပအဲၣ်ဒိးလဲၤန့ၣ် ပလဲၤန့ၢ်ပလဲၤသ့လီၤ. အဃိန့ၣ် ကွၢ်ကဒါက့ၤအီၤဒီး ပထံဖိကီၢ်ဖိမျၢၢ်နာ်က့ ဆီၣ်ထွဲပှၤ ပသုးမုၢ်သံၣ်ဘိနာ်က့ ပကွၢ်ကဒါက့ၤလၢအသးတဟီဒီး လၢကဒီသဒၢထံဖိကီၢ်ဖိမျၢၢ်အဖီခိၣ်ဒီး အိၣ်လၢပှဲၤအံၤလီၤအဃိန့ၣ် ပကွၢ်ကဒါက့ၤကဲထီၣ်ပတၢ်ဂံၢ်ဆူၣ် ဟးဒိၣ်လၢပတၢ်ကွၢ်ဆၢၣ်မဲာ်ဒုၣ်ဒါခဲလီၤမး. ဒီးအါန့ၢ်အါန့ၢ်လၢမုၢ်တြီၢ်ကီၢ်ရ့ၣ် သုးက့ယဲၢ်အဟီၣ်ကဝီၤပူၤလၢကီၢ်ဆၣ်သၢဘ့ၣ်လၢအပူၤလၢအမ့ၢ်ဝဲဒၣ် လူၤသီကီၢ်ဆၣ်, ဘုသိၣ်ကီၢ်ဆၣ်, ဒွဲၣ်လိကီၢ်ဆၣ်, ပယီၤသုးသ့ၣ်တဖၣ်အံၤ မၤအါထီၣ်ဝဲဒၣ်တၢ်ဟူးတၢ်ဂဲၤလၢ အတၢ်ဟးဆှဲးတၢ်လၢကဘီယူၤမ့ၢ်ဂ့ၤ, မၤပျံၤမၤဖုးဝဲဒၣ်ထံဖိကီၢ်ဖိကမျၢၢ် လၢတၢ်ဟးဆှၢတၢ်လၢကဘီယူၤ ဒီးတကးဒံးဘၣ်ခးလီၤစ့ၢ်ကီးတၢ်, ဒီးအါနံၣ်အနံၣ် ခးဃုာ်ဝဲဒၣ်ကျိဖးဒိၣ် အါအါဂီၢ်ဂီၢ်အဃိန့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီလၢထံဖိကီၢ်ဖိကမျၢၢ်သ့ၣ်တဖၣ် ကဘၣ်လုၢ်အီၣ်အသးသမူအဂီၢ်အါမးန့ၣ်လီၤ. တနံၤအံၤတၢ်ကစီၣ်လၢပဒိးန့ၢ်အီၤမ့ၢ်ဒၣ်ပှဲၤအံၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိန့ၣ်တက့ၢ်. တၢ်ဘျုး.